ကဲ ဟဲနုာ်လီၤ ဟဲနုာ်လီၤ. တဟါညါဒုး ယကတဲဝဲဒၣ်တၢ်ဂ့ၢ် ဒ်သိးလၢယတဲတ့ၢ်မဟါန့ၣ်လီၤ. ယမၤန့ၢ်အါထီၣ်တၢ်ဂ့ၢ်တၢ်ကျိၤ လၢယအဲၣ်ဒိးဒုးသ့ၣ်ညါဒီးဒုးနၢ်ဟူဒုးသကိးပသးန့ၣ်လီၤ. နုာ်လီၤ နုာ်လီၤ. 30 လံ, ဘၣ် 30 လံ. မ့ၢ်ပှဲၤဒီး 80 လံဒ်လီၤ. 48 လံ. ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်ညါအဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိးပသးအိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါအံၤကမ့ၢ်ဝဲဒၣ်လါ March 3 သီ 2026 န့ၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤဝဲဟီဒုဒီး ဒ်သိးယတဲတ့ၢ်ဘၣ်န့ၣ်လီၤ. အဝဲ ယက update က့ၤတၢ်ဂ့ၢ်တၢ်ကျိၤ အိၣ်ဝဲဒၣ်တခါခံခါ, ဒီးယအဲၣ်ဒိးတဲဒၣ်တၢ်ဂ့ၢ်ကတၢၢ်န့ၣ် ဘၣ်ဃးလၢကျိာ်လၢဖုဘိၣ်မဲာ်ဆါလီၤကွံာ်ဝဲန့ၣ်, ပှၤအါဂၤအဲၣ်ဒိးသ့ၣ်ညါဝဲ, ဒီးဆါလီၤဝဲဒ်လဲၣ် မၤဝဲဒ်လဲၣ်ဟီန့ၣ်ဒီး ခီဖျိတၢ်ဂ့ၢ်တၢ်ကျိၤန့ၣ် ပမၤန့ၢ်အီၤလၢတၢ်ဂ့ၢ်တဘျုးခါအဃိန့ၣ်ဒီး ပကတဲဒုးသ့ၣ်ညါသု, ဒီးအဝဲဒၣ်သုဝဲအီၤသ့ၣ်တဖၣ်, သု ပှၤလၢအသ့ၣ်ညါဝဲအါန့ၢ်ဒ်အံၤ, ဒီးနၢ်ဟူဘၣ်အါန့ၢ်ဒ်ဝဲန့ၣ် ဝံသးစူၤသုကဲ comment လီၤဘၣ်. မ့မနုၤလဲၣ်, ပတၢ်ဂ့ၢ်မိၢ်ပှၢ်န့ၣ် ပကမၤတုၤလၢကျိာ်တဖျၢၣ်ဒီး ပကန့ၢ်ဘၣ်က့ၤအဃိန့ၣ်ဒီး ပအဲၣ်ဒိးဒုးနၢ်ဟူဒၣ်ပှၤလၢအသ့ၣ်ညါဝဲသ့ၣ်တဖၣ်, ဒီးယသ့ၣ်ညါပှၤလၢအသ့ၣ်ညါတၢ်ဒုးအိၣ်ဒံးတဂၤခံဂၤလီၤတံၢ်လီၤဆဲးနာ်က့ ပှၤတဂၤခံဂၤန့ၣ်ဒီး အကဲဒၣ်ပှၤတဂၤခံဂၤလၢအဲၣ်ဒိးမၤလီၤမၢ်ဒၣ်တၢ်စံၣ်စိၤတဲစိၤဒီး မ့ၢ်ခိၣ်နၢ်လၢအဲၣ်ဒိးမၤလီၤဘၢဒၣ်တၢ်ဂ့ၢ်ဝဲအံၤ, အဃိန့ၣ်ဒီး ပကဲတၢ်ကီတၢ်ခဲတခါ ဒ်လဲၣ်ဒ်လဲၣ်ဂ့ၤန့ၣ်ဒီး အဝဲမ့ၢ်ဒၣ်တၢ်လၢယအဲၣ်ဒိးတဲတဟါညါအံၤ, ဘၣ်ဃးဒီးကျိာ်ဝါ လၢအကဲဝဲဒၣ်မုၣ်ကမဲလဲၤထံၣ်န့ၢ်ဝဲဒၣ်လၢဟီၣ်လာ်ဟဲဖျါဒီး, ဒီးဖုဘိၣ်မဲာ်မၢဝဲဒၣ်ပှၤလဲၤလူၤဝဲ လဲၤဟံးဝဲဒီး ဟဲတုၤလၢဖုဘိၣ်မဲာ်အိၣ်ဒီး လၢနံၣ် 1987 လၢ ဘၣ်တၢ်ဆါကွံာ်အီၤန့ၣ်န့ၣ် တၢ်မၤတၢ်အၢၣ်လီၤန့ၣ်ဒီး ပကတဲသကိးတၢ်ဂ့ၢ်ဝဲန့ၣ်လီၤ. အဃိဒီးတချုးဒံးလၢပလဲၤဒံးလၢတၢ်တဲသကိးဒံးဘၣ်န့ၣ် ပသးအိၣ်တူၢ်လိာ်ဒီးကွဲမုာ်က့ၤကီၢ်သူလ့ၤခိၣ်နၢ်မိၢ်ပၢ်သရၣ်သမါ တံၤဖိသကိးဖိခဲလၢာ်ခဲဆ့ ဆူကီၢ်သူလ့ၤ Direction Reconciliation Center ကဒီးအသီတဘျီန့ၣ်လီၤ. တၢ်ဂ့ၢ်တၢကတၢၢ်န့ၣ်ဒီး အဝဲ မ့ၢ်ဝဲဒၣ် နံၣ်တနံၣ်လၢတၢ်ဆါလီၤကွံာ်ဝဲဒၣ်ကျိာ် 1987, ဒီးဖဲန့ၣ်အဆၢကတီၢ် မ့ၢ်ဝဲဒၣ်နံၣ်တနံၣ်လၢဖိၣ်ဃဲကီၢ်ချၢပဒိၣ် ဟဲအိၣ်ဖျါထီၣ်ဝဲဒၣ်လၢဟီၣ်ခိၣ်ချၢအဆၢကတီၢ်န့ၣ်လီၤ. ကျိာ်လၢဘၣ်တၢ်ဆါလီၤကွံာ်အဂ့ၢ်အကျိၤန့ၣ်ဒီး မ့ၢ်ဒၣ်ဒ်န့ၣ်လီၤ. ကျိာ်တဒုအံၤ ဒီးကျိာ်အီၤဒ်ပှၤကိးဝဲလၢအဖျၢၣ်အဒုဟီ, လၢညါယတဲဘၣ်လၢကျိာ်တဖျၢၣ်အံၤ နီၢ်ကီၢ်တမ့ၢ်တဖျၢၣ်ဘၣ်, ကျဲဝဲကျိာ်တဒု တချုးလၢယတဲဝဲဒၣ်ကျိာ်တဒုန့ၣ်ဒီး ယကတဲပၠးန့ၢ်သု ပှၤသးပှၢ်တဂၤမၢဝဲဒၣ် ယတဲဖျါထီၣ်ဝဲဒၣ်ဒ်န့ၣ်လီၤ. အဝဲဒၣ် ပှၤအါဒံအါဂၤ ပှၤသူၣ်က့သးပှၢ်အါဒံအါဂၤဒီးကချုးန့ၢ်ဝဲဒၣ်ဒ် ပကိးလၢညါ ပံၣ်ဆံ ပံၣ်ဆံ, ဝဲဒၣ်လၢ 1971, 72 တုၤလၢ 74, 75 ဖဲန့ၣ်န့ၣ် ယဆိကမိၣ်သး ပှၤသးပှၢ်လၢအိၣ်မူဒံးသ့ၣ်တဖၣ်ကသ့ၣ်ညါဝဲဘၣ်ဃးလၢပံၣ်ဆံတၢ်ဖံးတၢ်မၤ, ဒီးပှၤလၢအသ့ၣ်ညါဂ့ၤဒိၣ်န့ၢ်ဒံးယၤဟီန့ၣ်ဒီး ဟဲတဲလီၤသ့ မုၢ်တနံၤလၢ ဖဲလၢန့ၣ်ဝ့ဟံးန့ၢ်ဆူၣ်က့ၤတၢ်စိတၢ်ကမီၤ 62 န့ၣ်ဒီး ပသ့ၣ်ညါလီၤ. န့ၣ်ဝ့ဟံးန့ၢ်ဆူၣ်တၢ်စိတၢ်ကမီၤ, ဒီးဖဲန့ၣ်ဒီး ခီဖျိလၢတၢ်အ့ၣ်လိာ်တိလိာ်သးလၢခံဒီးအူနူန့ၣ်ဒီး မၤတဲဖျိကွံာ်ဒီးပှၤသ့ၣ်တဖၣ်ဖျိကွံာ်ဝဲဒၣ်န့ၣ်လီၤ. ဒီးပမ့ၢ်တဲန့ၣ် အူနူန့ၣ်လဲၤဖျိလၢထံဂုၤကီၢ်ဂၤနီၢ်ဆိဒံး, ပမ့ၢ်တဲတၢ်ကတိၤလၢာ်န့ၣ် လဲၤဖျိဝဲဒၣ်ဆူထံဂုၤကီၢ်ဂၤ လဲၤမၤလိဒၣ်ဒီးဟဲက့ၤကဒါက့ၤ, ဟဲက့ၤကဒါန့ၣ် ဟဲက့ၤဝဲဒၣ်ဆူဖုဘိၣ်မဲာ်အိၣ် က့ၤဝဲဒၣ်ဆူဖုဘိၣ်မဲာ်နပျီန့ၣ်န့ၣ်, ဒီးဝဲဟဲက့ၤဒီးအခ့အပှၤသ့ၣ်တဖၣ်, အဝဲဒၣ်ကရၢကရိလိာ်သး တဲသးကမၤလိာ်အါထီၣ်ဝဲဒၣ်သးခ့သးပှၢ် အါအါဂီၢ်ဂီၢ်လၢအိၣ်လၢ တၢ်ကိးပူၤလၢခူဝ့ၢ်ပူၤန့ၣ်န့ၣ်, အဃိဒီး ဃုဒီး ကျိၣ်စ့အိၣ်လံ, ပကဒုးသကိး ပကမၤသကိး, အဃိဒီးပကဒုးဝဲဒၣ် ကီၢ်ပယီၤန့ၣ်လီၤလၢ 6 လါတီၢ်ပူၤန့ၣ် ပကမၤလၢပဒိၣ်တဖုန့ၣ်လီၤပှီၢ်လီၤ. အဝဲတဲဒၣ်ဖုဘိၣ်မြၢ်, ဖုဘိၣ်မြၢ်စံးဆၢအီၤဒ်လဲၣ်, ဖဲလၢနအိၣ်ဒံးလၢလီၤဆ့ၣ်နီၤအပူၤအဆၢကတီၢ် ပတဲနၤဝံၤလံ, မၤန့ၣ်နတမၤတၢ်နီတမံၤဘၣ်, ခဲနအိၣ်လၢတၢ်ချၢဃ့ဒ်သိးယၤလီၤ. ခဲနၤ ယမ့ၢ်ခးသံနၤန့ၣ် နသံလီၤ. မုၢ်လၢ်လၢနကလဲၤခးပှၤတသ့ၣ်တဖၣ်န့ၣ်တဂ့ၤ, မုၢ်လၢ်လၢနကဒုးပှၤသ့ၣ်တဖၣ်န့ၣ်တဂ့ၤ, ဖုဘိၣ်မြၢ်တဲအီၤဒ်န့ၣ်. ခဲဒီးနဟဲအိၣ်ဒီးဖဲယကရၢၢ်ပူၤလီၤ. နတဘၣ်ဟဲတဲလၢနကဒုးလီၤပှီၢ်သုးမီၤစိရိၤတၢ်နီတမံၤဘၣ်. ဘၣ်မနုၤလဲၣ် ဖဲဦးနုအိၣ်ဒံးလၢတၢ်ကိးပူၤအခါ ပှၤဘၣ်မူဘၣ်ဒါအခါန့ၣ်ဒီး ယဆိကမိၣ်သးဝဲဒၣ်ကတဲဒီးက့ၤ လၢတၢ်ကစီၣ်လၢတၢ်မနုၤလၢတၢ်ဆဲးကျိးတမံၤမံၤဒီး အဝဲကီၢ်သူလ့ၤကီၢ်ခိၣ်လၢပကိးဖုဘိၣ်မြၢ်ဖဲန့ၣ်ဒီး တၢ်ကတဲန့ၢ်အီၤဒီး ခီမီဒီးပယီၤတၢ်ဖံးတၢ်မၤဝဲန့ၣ်တဘၣ်ဘၣ်နာ်က့ဒီး ဦးနုအီၤန့ၣ်ဒီး မ့ၢ်တဲတၢ်ကတိၤဒီးတကနၣ်ဘၣ်နာ်က့ ခဲအံၤဘၣ်တၢ်ကီတၢ်ခဲဒီးဟဲဆူဖုဘိၣ်မြၢ်အအိၣ်န့ၣ်ဒီး ဖုဘိၣ်မြၢ်တဲအီၤဒ်န့ၣ်လီၤ. လၢခံပမ့ၢ်တဲပံၤထံးဘၣ်န့ၣ်ဒီး နကဟဲကူၣ်သံဖုဘိၣ်မြၢ်လီၤ. မ့တမ့ၢ်လၢတၢ်ဂ့ၢ်ဝဲဘၣ်န့ၣ် ဘၣ်သ့ၣ်သ့ၣ် ပှၤကျါန့ၣ် မ့ၢ်မၤလိာ်ထီၣ်ဝဲ အဘီအမုၢ်အသုးအပှၤသုးမုၢ်သံၣ်ဘိအါဂီၢ်ဂီၢ်ဖဲန့ၣ်ဒီး ယဆိကမိၣ်ကီၢ်သူလ့ၤန့ၣ် ကပျီဖဲန့ၣ်လီၤ. အဃိဒီးဖုဘိၣ်မြၢ်တဲဝဲ ခဲခဲ တလိၣ်လၢနဘၣ်ဆိကမိၣ်လၢနကမၤပှၤတဂၤ ခဲနအိၣ်လၢပှၢ်ပူၤဒ်သိးယၤလီၤ. နကမၤပှၤညီန့ၣ် မုၢ်လၢ်နၤမး ယမ့ၢ်မၤသံညါခဲ တဖျါမဲာ်သးဘံၣ်လီၤ သးမဲာ်တဖျါမဲာ်န့ၣ် နသံသ့လီၤ. အဃိဒီးပမ့ၢ်တဲလၢခံကတၢၢ်ဒီး ပံၤထံးအပှဲၤကျါန့ၣ်ဒီး ယံာ်ဒီးယံာ်လီၤမူလီၤမၢ်က့ၤလီၤလၢာ်ကၠီလီၤ. ကဲထီၣ်နီတမံၤအဘျုးတအိၣ်ဖိတထီဘၣ်. ဒီးဖဲန့ၣ်န့ၣ် အဝဲန့ၣ်ဘၣ်ဒၣ်ဖုဘိၣ်မြၢ်ဒီး ဖုဘိၣ်မြၢ်အဂ့ၢ် ဖဲန့ၣ်န့ၣ် ပှၤအိၣ်ဝဲဒၣ်တဂၤ အမံၤလၢစီၤဖီဝါ, ဒီးစီၤဖီဝါန့ၣ်န့ၣ် အဝဲအသဝီန့ၣ် ပှၤလၢပှၤသုးက့ခံ အိၣ်ဒၣ်လၢဟံၣ်ဒီးဃီဖဲန့ၣ်, အဝဲလဲၤဝဲဒၣ်ဒီးဖုဘိၣ်မြၢ်န့ၣ်လီၤ. ဒီးအဝဲလဲၤအိၣ်ဖဲလၢတၢ်ကဲထီၣ်သးဆၢကတီၢ်န့ၣ်ဒီး တၢ်ဘၣ်ဂ့ၢ်ဂုာ်ဆၢကတီၢ်န့ၣ် အဝဲဟဲက့ၤ, ဟဲက့ၤဝဲဖဲန့ၣ်ဒီး လၢခံန့ၣ်ဒီးအဝဲ ဖုဘိၣ်မြၢ် ဟဲဝဲတၢ်ကဲထီၣ်သး တၢ်ဘၣ်ဂ့ၢ်ဂုာ်ဆၢနါဒီးမ့ၢ် DKBA အမတၤဒီးပယီၤပံပူၤယီၤနါန့ၣ်ဒီး ဖဲန့ၣ်အဝဲဟဲက့ၤထီၣ်, ဒီးအဝဲဟဲက့ၤန့ၣ်ဒီး တနၤဃီလၢအမံန့ၣ်ဒီး အဝဲ ကဆီဝါ, ကဆီဝါတဒုန့ၣ်ဟဲလၢအအိၣ်, ကဆီဝါတဒုန့ၣ်တၢ်တဲအီၤ, သးဝဲဒၣ်သးလဲၤအိၣ်ဒီးဘိၣ်မြၢ်ဒီး ကွၢ်သးမၤတပ့ၢ်ဘၣ်နၤ အဃိန့ၣ်န့ၣ် သးမၤတပ့ၢ် သးလဲၤအိၣ်ဖဲန့ၣ် ပှၤကျါဒီး ပှၤတၢ်တီၢ်သးမၤဒၢးသး တၢ်မၤတရီတပါသး ထူတ့ၢ်ယီၤတ့ၢ်သးလဲၤပှၤသးမၤတပ့ၢ်လၢၤဘၣ်အဃိ သးဟဲက့ၤလီၤ. ကဆီဝါန့ၣ်တဲအီၤ အတဲဘၣ်ဒီးဖုသၣ်ပှၢ်ဝဲန့ၣ်, ဖုသၣ်ပှၢ်ဝဲန့ၣ် စီၤဖီဝါ ဘၣ်သ့ၣ်ပှၤကသ့ၣ်ညါဝဲအိၣ်တနီၤဒံး, ဒီးဖဲန့ၣ်န့ၣ် ကဆီဝါဒၣ်တၢ်တဲတၢ်ဒီးအဝံၤန့ၣ် ကဆီဝါန့ၣ်န့ၣ် အဒၢထီၣ်လီၤ ဒီးအဖိအိၣ်တဒု, အဖိအိၣ်တဒုန့ၣ်န့ၣ် အတၢ်တဲဝဲဒ်အံၤ, လဲၤလီၤကွၢ်က့ၤ, လဲၤလီၤကွၢ်ဘိၣ်မြၢ်အဖိအလံၤန့ၣ်န့ၣ် တၢ်ခီပညီန့ၣ်ဒီး လဲၤအိၣ်မူ လဲၤဒီးခီပညီန့ၣ်ဒီးမၤကွၢ်က့ၤ, ပှၤမ့ၢ်အိၣ်မူဂ့ၤဂ့ၤဂ့ၤဘၣ်ဘၣ် တီတီလိၤလိၤန့ၣ်န့ၣ် လဲၤအိၣ်က့ၤဒီးအီၤ, အဝဲန့ၣ်န့ၣ် ပှၤသးပှၢ် လၢတၢ်ဒုးထံၣ်အီၤလၢတၢ်ထံၣ်လၢညါခီ, အဃိဒီးအဲၣ်ဒိးတဲဝဲန့ၣ်န့ၣ် ဖုဘိၣ်မြၢ်ကၠိဒီးတၢ်လံၣ်တၢ်လီအိၣ်ရးလီၤ. ကဆီဝါန့ၣ် အဲၣ်ဒိးတဲဝဲဒ်န့ၣ်လီၤ. အဝဲလဲၤအိၣ်ဒီးဖုဘိၣ်မြၢ်ခီပညီစ့ၢ်န့ၣ် ဟဲအိၣ်လၢပှၤကညီအကျါ ပှၤကညီန့ၣ်မၤတၢ်တီတီတလိၤဘၣ် အ့ၣ်လိာ်မၤသံမၤဝီလိာ်သး, ပနၢ်ဟူဖုဘိၣ်မြၢ်ကၠိလၢညါဒီး မၤခးယံာ်ကၠိယံာ်လီၤမ့ၢ်ဧါ. နာ်က့ဒီး မ့မ့ၢ်ပှၤတဂၤလၢပှၤကဂၢၢ်ပှၤကျၢၤဖုဘိၣ်မြၢ်န့ၣ်ဒီး အခီပညီတၢ်လၢ တၢ်အၢတၢ်သီလၢအကဲထီၣ်သးလၢ DKBA အကၠိန့ၣ် မ့မ့ၢ်ပှၤကီၢ်ခိၣ်ကီၢ်နၢ်လၢအဂၤန့ၣ်ဒီး အဝဲန့ၣ်န့ၣ် ယဆိကမိၣ်သး ကီၢ်သူလ့ၤလီၤပှီၢ်ယံာ်လီၤ. နာ်က့ခီဖျိဖုဘိၣ်မြၢ်အဃိဒီး ကီၢ်သူလ့ၤလီၤပှီၢ်တန့ၢ်ဒံးဘၣ်. အဃိန့ၣ်န့ၣ် အဲၣ်ဒိးတဲဝဲဒၣ်လၢကဆီဝါန့ၣ်တဲဝဲဒၣ်ဒ်န့ၣ် ဘၣ်မနုၤလဲၣ် မ့ၢ်ကလၢယဟဲက့ၤကဒါလၢပံာ်သံ မ့ၢ်ကန့ၣ်ဒီး ပံာ်ဆံန့ၣ်ဒီး အနီၢ်ကီၢ်န့ၣ်လီၤ လီၢ်ခၢၣ်သးအခိၣ်နၢ်န့ၣ် ပှၤတူၢ်လိာ်လၢကၠီလံ, ပှၤတတူၢ်လိာ်အကီၢ်ခိၣ်တဂၤလီၤ. ဘိၣ်မြၢ်သုးခိၣ်ကျၢၢ်တဂၤလီၤ. တတူၢ်လိာ်ဝဲဘၣ်အဃိန့ၣ် ပှၤမၤတဘၣ်ဘၣ်. အဃိန့ၣ်ဒီး နီၢ်ကီၢ်န့ၣ် ပယီၤတၢ်ရဲၣ်တၢ်ကျဲၤနီၤ မ့ၢ်တဲဖုဘိၣ်မြၢ်န့ၣ် တၢ်ဟ့ၣ်ကၠိဟ့ၣ်ကဘီလၢထးယံာ် တၢ်သ့ၣ်ညါနၢ်ပၢၢ်. နာ်က့နီၤ ကဆီဝါတဲဝဲဒၣ်လၢတၢ်တတီ သဲအိၣ်န့ၣ်ဒီး ပှၤမၤဒၢးမၤလီၤသးရၤဒိၣ်မး ထူတံၢ်ယီၤတံၢ်သးတူၢ်တကဲဘၣ်. အဲၣ်ဒိးတဲဝဲန့ၣ်ဒီး တၢ်တတီတလိၤဘၣ်န့ၣ် တၢ်တဂ့ၤတဝါဘၣ်န့ၣ် အိၣ်ဝဲဒၣ်လၢတၢ်ပၢတၢ်ပြးပူၤ လၢမၤနၢၤပျီန့ၣ် ဒီဒူၣ်ဒီထၢလီၤ. အဝဲန့ၣ်ပဘၣ်သ့ၣ်ညါဒ်န့ၣ်. အဃိဒီးကဆီဝါန့ၣ်န့ၣ် တဲဝဲအဖိဒုဒုန့ၣ်န့ၣ် တဲဖုသးပှၢ်န့ၣ်ဒီး လဲၤကွၢ်က့ၤ ကဆီဝါဖိဝဲအံၤန့ၣ်န့ၣ် ကဆီဝါဖိဝဲအံၤ လဲၤလီၤကွၢ်တၢ်တီတၢ်လိၤမ့ၢ်အိၣ်ဒီးန့ၣ် လဲၤအိၣ်ကျၢၤအိၣ်လဲၤအိၣ်ဂ့ၤဒီး အဝဲဒၣ် ကီၢ်ခိၣ်အဖိအလံၤ လဲၤအံးထွဲကွၢ်ထွဲက့ၤ. ဒီးပအဲၣ်ဒိးတဲနီၤ ခဲခဲအံၤန့ၣ်ဒီး အဝဲအဲၣ်ဒိးတဲဝဲဒၣ်လၢခီပညီန့ၣ်ဒီး ခဲခဲအံၤဖုဘိၣ်မြၢ်ဒ်လွဲၢ်လံ. အဃိဒီးတၢ်ဂ့ၢ်တၢ်ကျိၤလဲၤတဆီဆီဆီဟဲက့ၤဖျါထီၣ်က့ၤလၢကီၢ်သူလ့ၤခဲလၢဖု ပကီၢ်ခိၣ်နၢၤဒါဘိၣ်မြၢ် ဒီးကီၢ်ခိၣ်နၢၤဒါဘိၣ်မြၢ်ဝဲန့ၣ် မ့ၢ်အိၣ်မူလၢတၢ်တီတၢ်လိၤဝဲန့ၣ်န့ၣ် အဝဲအတၢ်လီၤ တၢ်မၤတခါအံၤန့ၣ် ကျဲဂၤတအိၣ်နီတဘိလၢၤဘၣ်. ပှၤကမၤဒ်လဲၣ်ဒ်လဲၣ်ဂ့ၤတန့ၢ်ဘၣ်. အဃိန့ၣ်ဒီး ဘၣ်ဃးလၢ တၢ်တီတၢ်လိၤ တၢ်မၤသံမၤဝီ တၢ်တကြၢးတဘၣ်ကျါန့ၣ်န့ၣ် ခီမ့ၢ်ဒီး မ့ၢ်အိၣ်ယံၤဒီးဝဲဒၣ်တၢ်ပၢတၢ်ပြးန့ၣ် မ့ၢ်တအိၣ်ဝဲဒၣ်လၢအတၢ်ပၢတၢ်ပြးအပူၤဘၣ်န့ၣ်န့ၣ် ကဆီဝါဝဲအံၤ ကဆီဝါဒ်ဝဲကအိၣ်က့ၤဒီးအီၤန့ၣ်လီၤ. အဝဲန့ၣ် ပှၤသးပှၢ်ဒီး မ့ၢ်ဒုးသ့ၣ်ညါက့ၤဝဲဒၣ် ပဖုနဒါဒ်န့ၣ်လီၤ. ဒီးကီၢ်ခိၣ်နဒါ ဒီးပှၤမၤသကိးတၢ်ဖိသ့ၣ်တဖၣ် ပထံၣ်ဘၣ်ဒ်ပှၤမၤသံနါကၠိဒီးဒီဒူၣ်လီၤ. ပထံၣ်ဘၣ်လၢဘိၣ်စၢ်လိကၠိန့ၣ် ပထံၣ်ဘၣ် ပှၤမၤသံနါကၠိဒီး တဘျုးဂၤတမ့ၢ်လၢဘိၣ်စၢ်လိမး မၤသံနါကၠိတရီပာ်န့ၣ်ဒီး ပထံၣ်ဘၣ်လၢကမျၢၢ်ကျါ အဃိဒီး မ်သုတအိၣ်တဂ့ၤ သုတအိၣ်တဂ့ၤ မ့ၢ်အိၣ်န့ၣ်ဒီး ထုးထီၣ်ကွံာ်ဟီတၢ်လၢတဘၣ်လီၢ်ဘၣ်စးသ့ၣ်တဖၣ် တၢ်မၤသံနါကၠိတၢ်သ့ၣ်တဖၣ်န့ၣ် အဃိဒီးဖုဘိၣ်မၠါန့ၣ် တဘျီခါထံဒိၣ်ကီၢ်လဲၢ်ဟဲသံကွၢ်အီၤတဲလၢ နၤန့ၣ်နမၤသံတၢ် နမၤသံတၢ် တပကဲသုးဒီးပဒုၣ်ပဒါအိၣ်ပဒုၣ်ဒါမၤသံပှၤ ပမၤသံဝဲသ့ အဝဲတဲဒၣ်ပျီပျီတၢ် ပှၤတီပှၤလိၤတဲလီၤတၢ်လိၤလိၤလၢတတဲတၢ်ကူၣ်သ့ဘၣ် ပမ့ၢ်တဲန့ၣ်န့ၣ် အဃိန့ၣ်ဒီးအဝဲအံၤ နာ်က့ဒီးထံဂုၤကီၢ်ဂၤန့ၣ်ဒီး ပှၤလၢလၢဟံးတၢ်ကစီၣ်န့ၣ်တဲဒိလၢ နကီၢ်န့ၣ် တၢ်မၤသံမၤဝီနၤတဲဒိဝဲဘၣ် ပမ့ၢ်တဲနာ်က့ဒီး ပှၤဟံးတၢ်ကစီၣ်ကျါနာ်က့န့ၣ် အထံအကီၢ်န့ၣ် ပှၤမၤသံတၢ်လီၤ. တၢ်လၢအမဲရကၤ အ့ကလဲၣ်ထံကီၢ်ပှၤမၤသံတၢ်လီၤ. နာ်က့ဒီးဝဲဒိၣ်ကၠိဒိၣ်ကမီၤလံအဃိဒီးနမၤတဘၣ်ဘၣ်. အဃိန့ၣ်ဒီး ပအဲၣ်ဒိးတဲပပှၤကညီဖိ ဖုပကီၢ်ခိၣ်နဒါ ဝဲဒၣ်ကွၢ်က့ၤ တၢ်ပၢတၢ်ပြးလီၤတံၢ်လီၤဆဲး ကိးက့ကိးကပၤဒဲး အဝဲန့ၣ်န့ၣ် မ်ပကပူၤဖျဲးဒီး မ်ပသုတထူတံၢ်ယီၢ်တံၢ် မၤဆူးမၤဆါလၢကဆီဝါဝဲအံၤတဂ့ၤအဂီၢ်န့ၣ်ဒီး အဝဲမ့ၢ်ဒၣ်ပှၤသးပှၢ် လၢ သီသံၣ် ပှီၤဂီၤတကပၤ ဒုးသ့ၣ်ညါဝဲဒၣ် ပှၤလၢပအဲၣ်ဒိးဒုးသ့ၣ်ညါဝဲန့ၣ်လီၤ. ဒီးအဝဲတဲစ့ၢ်ကီးဝဲဒၣ် ကီၢ်သူလ့ၤလၢဟဲက့ၤအိၣ်ထီၣ်ဝဲအံၤ ကဘၣ်ဃုက့ၤဝဲဒၣ်နီၣ်တယၢ်လၢအလီၤတံၢ်လီၤဆဲးလၢဘၣ်တၢ်ပာ်ပနီၣ်လၢထံဂုၤကီၢ်ဂၤတဘ့ၣ်န့ၣ် ဘၣ်တၢ်ပာ်ပနီၣ်လၢထံဂုၤကီၢ်ဂၤလီၤတံၢ်လီၤဆဲးတၢ်ဒုးအိၣ်ထီၣ်ဆိဆိကတၢၢ်တဘ့ၣ် လၢ KNA မၤဝဲအဆၢကတီၢ်န့ၣ် ကီၢ်သူလ့ၤ GOK သ့ၣ်တဖၣ် ကဘၣ်ဃုက့ၤနီၣ်တယၢ်ဝဲန့ၣ်န့ၣ်လီၤ. နီၣ်တယၢ်လၢအဂုၤအဂၤသ့ၣ်တဖၣ် တၢ်ပာ်ပနီၣ်တသ့ဘၣ်. ဘၣ်မနုၤလဲၣ် ဝဲဒၣ်နာ်ဝဲဒၣ်လၢမုၢ်တနံၤတၢ်ကဟဲသံကွၢ်က့ၤ တၢ်ကဟဲကွၢ်က့ၤ ဘၣ်မနုၤနီၣ်တယၢ်တဘ့ၣ်လၢတၢ်ဒုးအိၣ်ထီၣ်အဆၢကတီၢ်န့ၣ်ဒီး ထံဂုၤကီၢ်ဂၤ အ့ကလဲၣ်သ့ၣ်တဖၣ် အိၣ်ဒီးတၢ်မၤနီၣ်မၤဃါလီၤတံၢ်လီၤဆဲး ကဘၣ်မ့ၢ်တၢ်ဝဲအံၤလီၤ. နီၣ်တယၢ်လွဲၢ်ဒ်လဲၣ် ကျိာ်အလွဲၢ်ဒ်လဲၣ် အဝဲန့ၣ်န့ၣ် မ် GOK သ့ၣ်တဖၣ် တဲဒၣ်ကပာ်သူၣ်ပာ်သးက့ၤ ဃုက့ၤတၢ်ဂ့ၢ်ဝဲန့ၣ် မၤလီၤတံၢ်က့ၤဝဲန့ၣ် ဘၣ်မနုၤလဲၣ် ပှၤကဟဲကွၢ်က့ၤတၢ်န့ၣ် ပှၤကဟဲကွၢ်က့ၤတၢ်လၢ original တခါန့ၣ်န့ၣ်လီၤ. အဝဲန့ၣ်မ့ၢ်ပဒုးသ့ၣ်ညါက့ၤခိၣ်ဒီး ကီၢ်သူလ့ၤခိၣ်နၢ်မိၢ်ပၢ်သရၣ်သမါ ပဒိၣ်ပှၤခဲလၢာ်ခဲဆ့ ထံကီၢ်ခိၣ်နၢ်သ့ၣ်တဖၣ် ကပာ်သူၣ်ပာ်သးလၢတၢ်ဂ့ၢ်အဝဲန့ၣ်ဒီး အဝဲန့ၣ် မ့ၢ်ဒၣ်တၢ်လၢယအဲၣ်ဒိးတဲဖျါထီၣ်တခါန့ၣ်လီၤ. အဝဲန့ၣ် တပတီၢ် ဒီးဖဲမဟါလၢ ယတဲတၢ်တခါန့ၣ် ဖးယုာ်ဖးယုာ် တခါန့ၣ်ဒီး အဝဲ ယသ့ၣ်ညါလီၤ လၢဖးယုာ်အစိၤန့ၣ်ဒီး ပတဲအိၣ်ဝဲဒၣ်လၢသဝီမါန့ၣ်န့ၣ် ပာ်ဟဲ ဝံသးစူၤလီၤ ယသးကိးပာ်ဟဲလဲၣ်န့ၣ် ကိးတဘၣ်ဘၣ် အဝဲန့ၣ်မ့ၢ်ဒၣ်ပာ်ဟဲ ဒီးဆၢကတီၢ်ဖဲန့ၣ်န့ၣ် ပာ်ဟဲန့ၣ်န့ၣ် ဖဲလၢတၢ်လီၤမၢ်ဖဲ ပာ်ဟဲန့ၣ်သုးခိၣ်တဂၤထီ သုးခိၣ်န့ၣ်အိၣ်ဖဲန့ၣ်ဒီးလဲၤလူၤဒီးဝဲဟီ သုးခိၣ်န့ၣ်လဲၤလူၤတုၤလၢဖးပူၤ လဲၤလူၤဒီးပမ့ၢ်တဲလူၤထီၣ်တၢ်ဒုးဒီးမၤဂဲၤက့ၤဝဲန့ၣ် လၢခံဒီးလီၤကွံာ်ဒီးသံဝံၤလီၤ မၤဝဲတန့ၢ်ဘၣ်. သုးခိၣ်ဝဲန့ၣ် သုးခိၣ်လါမီၤ ယဆၢပှၤကသ့ၣ်ညါကအိၣ်တနီၤ သုးခိၣ်လါမီၤ အဝဲန့ၣ်န့ၣ် ပသ့ၣ်ညါဘၣ်ဒ်န့ၣ် အဃိန့ၣ်န့ၣ် အဝဲန့ၣ်ဘၣ်ဃးဝဲဒၣ်လၢဖးယုာ်ဝဲန့ၣ်န့ၣ် ဖးယုာ်ဒ်အိၣ်ဒံးလီၤဖဲန့ၣ်လီၤ. လၢညါသုးခိၣ်လါမီၤန့ၣ် လူၤဂ့ၤတပှၢ်လီၤ သုးခိၣ်လါမီၤန့ၣ်ဒီး မ့ၢ်သုးခိၣ်လၢမ့ၢ်ဟူခးပယီၤမံၤဒိၣ်ယံၤလီၤ. နာ်က့ဒီးခီဖျိလၢအဝဲဒီးသုးခိၣ်လါမီၤန့ၣ် အမၤတၢ်ဘၣ်ဃးလၢပှၤသူၣ်က့သးပှၢ်လၢပျၢၤ ထံကစၢ်ကီၢ်ကစၢ်တၢ်ဖံးတၢ်မၤကျါန့ၣ်က့ၤ ဒီးလၢခံန့ၣ်ဒီးအဝဲနၢ်ဟူဝဲဒၣ် တၢ်ဒုးန့ၣ်လၢတၢ်ဝဲန့ၣ်အိၣ်ဖဲန့ၣ်လီၤ. ဒီးအဝဲလၢပာ်ဟဲန့ၣ်ဒီး ခီဖျိလၢပယီၤန့ၣ်ဟံးချ့လံခိၣ်ဒီး တၢ်တဲလၢအိၣ်လၢဖးပူၤ ဖးပူၤခိၣ်ဒီးလါမီၤန့ၣ်ဒီး မ့ၢ်တဲ ဒီးသုးမုၢ်သုးကျိၤန့ၣ် တဖျိထီၣ်လၢဖးပူၤလီၤ. လဲၤမၤနာ်က့ဒီး မၤဝဲတန့ၢ်ဘၣ် တဲဝဲဒၣ် လီၤကွံာ်ဝဲဒၣ်ဖဲန့ၣ်န့ၣ်လီၤ. ကဲဝဲန့ၣ်ဘၣ်ဃးလၢဖးယုာ်တၢ်ဂ့ၢ် ပကဆဲးတဲဆူညါ တုၤလၢမတၤအိၣ်မတၤအိၣ်ဟီဒီး ခဲဟီဒီး ပဖုပိာ်ဘ့ၣ်က့အလံၤခွါဂဲၤလိာ်ဝဲတပှၢ်လီၤ. အဃိန့ၣ်ဒီး ပဘၣ်ဆဲးကွၢ်ဒံးဆူညါဒံး ကဲ ပကဟဲက့ၤဒီးလၢကျိာ်ဝါတဖျၢၣ်, ကျိာ်ဝါန့ၣ်ဒီး ဖဲအိၣ်လၢမၤနၢၤပျီအခါန့ၣ် ဘၣ်တၢ်ပာ်ဒ်တၢ်ကွၢ်ကီတခါအသိးန့ၣ်လီၤ. အိၣ်ဖဲန့ၣ်န့ၣ် ပှၤလဲၤဒီးပှၤကွၢ် ပှၤလဲၤဒိ လဲၤတဘျီန့ၣ် ပှၤဘၣ်ဟ့ၣ်က့ၤ အကဲသးဒ်သိး museum တခါ, အိၣ်ဒီးတၢ်ဂ့ၢ်တၢ်ဝါဒီး ဖုဘိၣ်မၠါတၢ်ဂ့ၢ်တၢ်ဝါန့ၣ်အိၣ်ဒီဒူၣ်, ဖုဘိၣ်မၠါတၢ်ဂ့ၢ်တၢ်ဝါလၢဒ်သိးယတဲတ့ၢ်လၢညါတဘျီလံ, အိၣ်တခါခံခါသၢခါ, န့ၣ်ဒ်သိးထိၣ်မဲတီၣ် ထိၣ်မဲတီၣ်ဒီး အဝဲ ဘၣ်သ့ၣ်သ့ၣ်လီၤမၢ်လံ ပတသ့ၣ်ညါဘၣ်. ထိၣ်မဲတီၣ်ဟီဒီး ပနၢ်ဟူဒီးအဝဲ ပှၤတစိၤတဂီၤတစိၤဂီၤလီၤ. ထိၣ်မဲတီၣ်ဝဲန့ၣ်လီၤဆီ ဘၣ်မနုၤဒီး ထိၣ်မဲတီၣ်ဝဲန့ၣ်မ့ၢ်ဒၣ်အမိၢ် ဟ့ၣ်ဒၣ်ရဲအီၤလၢ အမိၢ်ကစၢ်အတၢ်န့ၣ်လီၤ. ဝံၤဒီး အဝဲ ဘၣ်ဒီး အတၢ်ဂ့ၤတၢ်ဝါလၢအဂၤန့ၣ်အိၣ်တဘျုးခါ, တဘျုးခါန့ၣ်ဒီး ပှၤလၢအလဲၤဟ့ၣ်လီၤဝဲဒၣ်ဖုဘူၣ်မၠါတၢ်တဂၤန့ၣ်န့ၣ် အဝဲ ဖဲန့ၣ်အဆၢကတီၢ်န့ၣ်န့ၣ် အဝဲကဲသးပှၢ်ဒ် ဒီး ဖဲလၢအကလဲၤဟ့ၣ်ဝဲဒၣ်ဖုဘူၣ်မၠါ ပှၤမၢပှၤသးပှၢ်လၢအဂၤတဂၤမၢတၢ်လဲၤဟ့ၣ်ဝဲဒၣ်ဖုဘူၣ်မၠါ ဒီးအဝဲလဲၤဒီးလဲၤထံၣ်ဝဲဒၣ်လဲၤတုၤလၢမၤနၢၤပျီန့ၣ်ဒီး တမ့ၢ်မၤနၢၤပျီဒံးဘၣ် ဖဲန့ၣ်အခါန့ၣ် ဖုဘူၣ်မၠါန့ၣ် အညါဘီဒံးလီၤ. အဝဲဖိဒိၣ်ခွါလီၤ ဖဲန့ၣ်အခါန့ၣ်ဒီး အတၢ်လဲၤတဲဖိဒိၣ်ခွါ လဲၤဆှၢယၤလၢဘူၣ်မၠါအိၣ် ဖုဘူၣ်မၠါအိၣ်မး အန့ၣ်လၢလဲၤတဲဒီးဖုဘူၣ်မၠါလီၤ. လဲၤတဲဖုဘူၣ်မၠါလီၤ ဖုဘူၣ်မၠါဟီဒီး ဒီးတဲသ့လီၤမးန့ၣ် ပလဲၤဆှၢဖုဘူၣ်မၠါအိၣ်သ့လီၤမးန့ၣ် ဖုဘူၣ်မၠါလိၤန့ၣ်အိၣ်ဒီးကျိဖုၣ်န့ၣ်မး အဃိဒီး ပှၤတဂၤဒီး ဖုဘူၣ်မၠါဆိကမိၣ်ဝဲဒီး ပှၤအၢပှၤသီ ပှၤဟဲကူၣ် ပှၤကဟဲမၤသံအီၤ ပှၤကဟဲမၤသံဝဲဒၣ် ပှၤကဟဲမၤသံဝဲဒၣ် ဖုဘူၣ်မၠါ ဖုဘူၣ်မၠါတဲ လၢဖုဘူၣ်မၠါအသးအိၣ်ဒီး အီၤ နကဟဲကူၣ် ပှၤကဟဲကူၣ်ဝဲမၤသံတၢ်ဟါ နကဟဲကူၣ်ဘၣ်နီၤ တၢ်ကချုးနၤလၢ တၢ်ကချုးဆိလၢနၤ ဖုဘူၣ်မၠါဆိကမိၣ်လၢအသးပူၤန့ၣ် ဖဲန့ၣ်ဖုဘူၣ်မၠါမၢထီၣ်လၢချံဒီးအဝဲလဲၤန့ၣ်လီၤ. လဲၤလီၤန့ၣ်တၢ်လဲၤကၠီ တၢ်ဆီတဆီလီၤန့ၣ်ဒီး တၢ်တဲဖိဒိၣ်ဒီးတတုၤလၢဖုဘူၣ်မၠါဒံးယၤ တုၤဝဲလဲၣ်. ဘျီဒီးဖုဘူၣ်မၠါကွၢ်ဝဲန့ၣ်တၢ်အိၣ်သးလီၤဆီဝဲတဂၤအံၤနီၤ မၤဒ်သိးလၢအကဟဲကူၣ်တၢ်လီၤနီၢ်ကီၢ်န့ၣ် အကဟဲဟ့ၣ်ဝဲဒၣ်ဖုဘူၣ်မၠါတၢ်တခါဘျီန့ၣ် ပှၤသးပှၢ်လၢအသဝီန့ၣ် မၢတၢ်ဟဲလီၤဟ့ၣ်ဝဲဒၣ် ဖုဘူၣ်မၠါ အဃိဒီးဖုဘူၣ်မၠါတကွၢ်ဝဲပှၤတဂၤလီၤဆီလံကၢ်ဒီးလီၤဆီအဃိဒီး ဖုဘူၣ်မၠါဟံးဒီးကျိဖုၣ်န့ၣ် အဝဲလဲၤလၢမဲာ်ညါ ပှၤဖါတံၢ်တဂၤန့ၣ် လဲၤလၢမဲာ်ညါလီၤဒီး ဖုဘူၣ်မၠါဟံးဒီးကျိန့ၣ် ဖုဘူၣ်မၠါကခးသံအီၤမး ဖုဘူၣ်မၠါခးသၢကံတပိာ်ဘၣ် ဖုဘူၣ်မၠါခးတပိာ်ဘၣ်လီၤဒီး အဖုဘူၣ်မၠါတယာ်လီၤကီနၤ ဝဲဘျီဒီး ဖုဘူၣ်မၠါက့ၤတုၤလၢအဟံၣ် အဝဲတဲ ဒီးဖုဘူၣ်မၠါန့ၣ် အအိၣ်ဖဲလဲၣ်အဟံၣ်ဖဲလဲၣ် ပှၤလၢခံလီၤဒီး ဖုဘူၣ်မၠါန့ၣ်မ့ၢ်ဒၣ်ယၤလီၤ ဒီးတၢ်တဲဝဲဟးဂီၤ မ့မ့ၢ်နၤတဲကလီၤပှၤတလိၣ်ဃီ ပဟဲတုၤလၢဘၣ် နမ့ၢ်ပာ်တံၢ်ပာ်ဟးတၢ် ပဟးပိာ်တယူၤနခံယၤအံၤ လၢကျိၤလၢကျါ သးတဂ့ၤထီၣ်တၢ်ဘၣ်. ခဲန့ၣ် ကိးန့ၣ်ဝဲဒၣ်ဖုဘူၣ်မၠါလၢ အဝဲဖိဒိၣ်လီၤ ဖဲန့ၣ်ခါန့ၣ် တၢ်လိၤဒ်လၢအဖိဒိၣ်လီၤ ကိးန့ၣ်ဖိဒိၣ်ဘူၣ်မၠါလၢတၢ်ကိးန့ၣ် လဲၤဟ့ၣ်လီၤဝဲတၢ်တခါန့ၣ် အဝဲန့ၣ်န့ၣ်လီၤတံၢ်လီၤ. အဝဲန့ၣ်န့ၣ် အဃိဒီးယသံကွၢ်က့ၤအဖိလံၤတၢ်သ့ၣ်တဖၣ်န့ၣ် ဘၣ်မနုၤလဲၣ် တၢ်သ့ၣ်တဖၣ်န့ၣ် လၢခံန့ၣ်န့ၣ် တၢ်လၢယတဲအီၤသ့ၣ်တဖၣ်န့ၣ်ဒီး ပှၤသးပှၢ်လၢပဒူပသဝီန့ၣ် လဲၤဟးဘၣ်ဒံးဝဲဒၣ် အတၢ်ပျးန့ၢ်အီၤ ပှၤလၢအလဲၤစိာ်ကျိာ်တဂၤန့ၣ်န့ၣ် ပှၤလၢအလဲၤစိာ်ကျိာ်တဂၤန့ၣ် အဝဲအိၣ်ဒီးသီသံၣ်ခီၣ်ထံးသဝီအိၣ်ဖဲန့ၣ်လီၤ. အဝဲဒၣ် လၢညါန့ၣ်ယပာ်လီၤတဘျီလံ ပာ်လီၤဒီးတၢ်ဂီၤ အဝဲဒၣ်လဲၤ ဒီးတၢ်ပျးန့ၢ်အီၤခဲလၢာ် ဖုဘူၣ်မၠါပျးန့ၢ်အီၤခဲလၢာ်ခဲဆ့ အဝဲမ့ၢ်ပှၤတီပှၤလိၤတဂၤအဃိန့ၣ်ဒီး ဖုဘူၣ်မၠါနာ်န့ၢ်အီၤအဃိ ဖုဘူၣ်မၠါပာ်ပျးန့ၢ်အီၤတၢ်ခဲလၢာ်ခဲဆ့လၢ ဖုဘူၣ်မၠါတၢ်အိၣ်သ့ၣ်တဖၣ်န့ၣ် အဝဲန့ၣ် ကဲ မ့မ့ၢ်လၢကျိာ်န့ၣ်န့ၣ် ကျိာ်န့ၣ်န့ၣ် အဝဲဒၣ်တၢ်လၢပှၤလၢအနၢ်ပၢၢ်ဂ့ၤဒိၣ်န့ၢ်ယၤန့ၣ်န့ၣ် တၢ်ဂ့ၢ်လၢယတဲအီၤသ့ၣ်တဖၣ်အံၤ ပှၤလၢအနၢ်ပၢၢ်ဂ့ၤဒိၣ်န့ၢ်ယၤန့ၣ် ဟဲ comment လီၤသ့ ကျိာ်ဃီန့ၣ်န့ၣ် ဖဲလၢ1987 န့ၣ်န့ၣ် ဖဲန့ၣ်န့ၣ်ဘၣ်လၢ တၢ်ဃူထီၣ်သါလီၤက့ၤ ဖဲလၢ ဒီးတုၤလီၤလၢ တချုး 87 91 92 94 တၢ်ဘၣ်စၢၤဖဲန့ၣ် ဆူပ့ၤပူၤလီၤဖဲန့ၣ်န့ၣ် ဖဲန့ၣ်န့ၣ် တၢ်ကီတၢ်ခဲန့ၣ်ဟဲဘၣ်အါထီၣ်ဝဲဒၣ်ဝဲဒီး အဝဲဒၣ် ပကီၢ်သူလ့ၤ ဖုဘိၣ်မၠါန့ၣ်လီၤ. ဒီးဖဲ တၢ်ဘၣ်သဂၢၢ်ဒီးဖုဘိၣ်မၠါလၢတၢ်ကီတၢ်ခဲကပိာ်ကပၤဒီး ဖုဘိၣ်မၠါမၤကွၢ်မဲာ်တၢ်ကီတၢ်ခဲအဆၢကတီၢ်န့ၣ်န့ၣ် ဖဲန့ၣ်န့ၣ် ဖုဘိၣ်မၠါန့ၣ်န့ၣ် တဲဝဲဒၣ် မၤဝဲဒၣ်တၢ်အၢၣ်လီၤဒီးယိၤတခါန့ၣ်လီၤ. ပမ့ၢ်တဲလၢတၢ်ကတိၤလၢ ယဟဲဖဲ1987 88 ဖဲန့ၣ်န့ၣ် ပှၤလၢအအိၣ်လၢသုးမွဲထၣ် ယိၤလဲၤဒိတၢ်ဂီၤဖဲန့ၣ်န့ၣ် ပှၤကအိၣ်မူဒံးတနီၤနီၤလၢကသ့ၣ်ညါတၢ်ဂ့ၢ်ဝဲန့ၣ်န့ၣ်လီၤ. ယိၤလဲၤဒိတၢ်ဂီၤ ဒီးယိၤဒိးန့ၢ်ဝဲဒၣ်ပှၤကညီတၢ်ဂီၤ အန့ၣ်မ့ၢ်ဒၣ်ဖုဘိၣ်မၠါတၢ်ရဲၣ်တၢ်ကျဲၤ ဒီးပှၤကညီသ့ၣ်တဖၣ်န့ၣ်ဒီး တမ့ၢ်လၢတၢ်ဂီၤဝါ တၢ်ဂီၤ ကဲဝဲတၢ်ဂီၤအလါ ပှၤလဲၤဒိဖဲန့ၣ် န့ၣ်ဒီး အိၣ်ဒီးတၢ်အၢၣ်လီၤအီလီၤလၢဖုဘိၣ်မၠါမၤန့ၢ်ဝဲဒၣ် နကျိာ်တၢ်ဂ့ၢ်န့ၣ်လီၤ. ပှၤလၢအဒိဘၣ်တၢ်ဂီၤလၢ 87 ဖဲသုးမွဲထၣ်ဖဲန့ၣ် မ့ၢ်အိၣ်ဒံးန့ၣ် ဟဲ comment လီၤလၢဖဲအံၤ ယအဲၣ်ဒိးသံကွၢ်အါထီၣ်သုလၢတၢ်ဂ့ၢ်ဝဲန့ၣ်လီၤ. ဒီးဖဲန့ၣ်န့ၣ် ပထံၣ်ဘၣ်လၢအဝဲန့ၣ်ကျိာ်န့ၣ်ဒီး ဘၣ်မၤတၢ်အၢၣ်လီၤဝဲဒၣ်ဖဲဒီးယိၤပဒိၣ်ပပှၢ်ဖဲန့ၣ်လီၤ. ဒီးတၢ်အၢၣ်လီၤအပူၤန့ၣ်န့ၣ် အိၣ်ဒီးလံာ်ခိၣ်ဆၢၣ်မိၢ်နီၤလၢ ခီပပှၤကညီဖိန့ၣ် မုၢ်တနံၤန့ၣ်ကဘၣ်ကီဘၣ်ခဲ တၢ်ကီတၢ်ခဲကအိၣ်ဒီး ပတသ့ၣ်ညါဒံးဘၣ်. နာ်က့ဒီးလ့ၤတက့ၢ် တဘၣ်သးပ့ၤနီၣ် ပပှၤကလုာ်ဘၣ်ကီဘၣ်ခဲ ဒီးဖဲန့ၣ်န့ၣ် လၢတၢ်မၤတၢ်အၢၣ်လီၤန့ၣ် အိၣ်စ့ၢ်ကီးဒီး UN ခိၣ်နၢ် United Nation အခိၣ်အနၢ် ပှၤမၤတၢ်ဖိထီၣ်လါယဲန့ၣ် ဟဲအိၣ်စ့ၢ်ကီးဖဲန့ၣ် လၢအမၤတၢ်ဟံးဝဲဒၣ်တၢ်အၢၣ်လီၤလီၤတံၢ်လီၤဆဲး, အဝဲန့ၣ်န့ၣ် ပသ့ၣ်ညါဘၣ်အီၤလီၤတံၢ်လီၤဆဲး, အဃိန့ၣ်န့ၣ် တၢ်လၢယတဲအီၤသ့ၣ်တဖၣ်မ့ၢ်တမ့ၢ်ဟီန့ၣ်ဒီး ပှၤလၢအဒိဘၣ်တၢ်ဂီၤဖဲန့ၣ်န့ၣ် ဖဲလီၤလၢ 99, 1999 လီၤဒ်န့ၣ်ဒီး ပသ့ၣ်ညါဘၣ်လၢ တၢ်ဂီၤလၢပှၤမၤသ့ၣ်တဖၣ်န့ၣ်န့ၣ် ပှၤကညီဖိဒိၣ်န့ၣ် ဟဲမၤက့ၤတၢ်ဂီၤလၢအဘီအမ့ၢ်အဝါ, ဟဲက့ၤမၤဝဲလၢမုၢ်ယူာ် ပှၤလၢအဒိဘၣ်တၢ်ဂီၤဖဲသူမှဲထးတခါန့ၣ်န့ၣ် ဒီဒူၣ်ဒီထၢ, လၢအိၣ်လၢမဲၢ်ရၣ်မိၢ်မဲၢ်စလါအိၣ်ဒီဒူၣ်, တၢ်ဂ့ၢ်လၢယတဲအီၤသ့ၣ်တဖၣ်န့ၣ်ဒီး အဝဲန့ၣ်မ့ၢ်ဝဲဒၣ် ဖုဘိၣ်မၠးတၢ်အၢၣ်လီၤအီလီၤဒီးယိၤ, ဒီးဖဲန့ၣ်ယိၤန့ၣ်ဒီးကးထီၣ်တူၢ်လိာ်ဝဲဒၣ်ပှၤဘၣ်ကီဘၣ်ခဲသ့ၣ်တဖၣ်, ပမ့ၢ်တဲန့ၣ်တဆီတဆီန့ၣ်ဒီး အမ့ၢ်ဒၣ်တၢ်အၢၣ်လီၤဖးဒိၣ်လၢမ့ၢ်ဒၣ် ဃိာ်တဖျၢၣ်န့ၣ် ကျိာ်တဒုန့ၣ်, ကျိာ်တဒုန့ၣ်, ဒီးဖဲန့ၣ်န့ၣ် တၢ်တဲစ့ၢ်ကီးဝဲဒၣ်လၢ အတၢ်အၢၣ်လီၤလၢခံကတၢၢ်လၢ ဖဲယပှၤကလုာ် မ့ၢ်လိၣ်ဘၣ်က့ၤကျိာ်ဝဲန့ၣ်ဒီး ပှ့ၤက့ၤဝဲသ့လီၤဧါန့ၣ် တၢ်စံးဝဲလၢသ့, ဝဲဒၣ်ဃုက့ၤနာ်က့ဒီးပှၤဟ့ၣ်အီၤလံာ်တခါ, ခီဖျိဒီးအတဘၣ်လီၤမၤအကဲဒ်သိးလံာ်ဖှီၣ်တဲာ်, လံာ်ဖှီၣ်တဲာ်န့ၣ် တဘၣ်မၤလီၤမၢ်အီၤဘၣ်, နမ့ၢ်မၤလီၤမၢ်အီၤဒီး တၢ်ကီတၢ်ခဲအိၣ်သ့, နပှ့ၤန့ၢ်အတန့ၢ်ပတသ့ၣ်ညါဘၣ်, နာ်က့ဟီဒီးမ့ၢ်လံာ်ဖှီၣ်တဲာ်ဝဲန့ၣ် လံာ်တၢ်အၢၣ်လီၤအီလီၤဝဲန့ၣ်ဟီန့ၣ်ဒီး အိၣ်ဒီးနာ်က့ဒီး လၢပဟဲဘၣ်လၢထံချၢကီၢ်ချၢန့ၣ်ဒီး အဖျါစ့ၢ်ကီးဒၣ်လၢယိၤန့ၣ်ဒီး ဒီး UN တၢ်ထီၣ်လီၤက့လၢလဲၤဟံးတၢ်ဂ့ၢ်တၢ်ကျိၤန့ၣ် ဘၣ်ဃးစ့ၢ်ကီးဒီးဖုဘိၣ်မၠးတၢ်အၢၣ်လီၤအီလီၤဝဲအံၤ, အဃိဒီးကွၢ်ထွဲပှၤပှၤကလုာ် တကးဘၣ်ဆှၢက့ၤလၢထံချၢကီၢ်ချၢန့ၣ်ဒီး တမ့ၢ်ထဲတၢ်ဂုၤဂၤ မ့ၢ်စ့ၢ်ကီးတၢ်ဂ့ၢ်တခါပာ်ဃုာ်ဝဲဒၣ်, အဝဲန့ၣ်န့ၣ် ယိၤပဒိၣ်ပပှၤသးပှၢ်လၢအအိၣ်ဘှံးတ့ၢ် မၤဒီး retirement လၢအအိၣ်တ့ၢ်လၢအမၤတၢ်ပဒိၣ်တၢ်ပှၢ် ပဒိၣ်ပှၤတၢ်ဖံးတၢ်မၤသ့ၣ်တဖၣ်န့ၣ် တဲပၠးန့ၢ်က့ၤဝဲဒၣ် ပပှၤကညီအိၣ်ဝဲဒၣ် နာ်က့ဒီး မ့ၢ်လၢတၢ်ဂ့ၢ်တၢ်ကျိၤကျိာ်လီၤတံၢ်လီၤဆဲးန့ၣ် အိၣ်လၢမတၤအိၣ်လဲၣ် အိၣ်တၢ်လီၢ်ဖဲလဲၣ်န့ၣ်ဒီး တၢ်တတဲအီၤဘၣ်န့ၣ်န့ၣ် အဝဲန့ၣ် ပအဲၣ်ဒိးတဲယၤန့ၣ် ပအဲၣ်ဒိးဒုးသ့ၣ်ညါက့ၤ ပထံဖိကီၢ်ဖိခိၣ်နၢ်မိၢ်ပၢ်သရၣ်သမါ တံၤဖိသကိးဖိခဲလၢာ်ခဲဆ့ လၢတၢ်ဂ့ၢ်တခါအံၤအဃိန့ၣ်ဒီး မ်ဝဲကိးနီၢ်ဂၤဒဲး ပကဃုက့ၤ တဲဝဲဒၣ်လၢကျိာ်ဝဲန့ၣ်ဒီး ပပှၤကလုာ်ဟံးက့ၤဝဲသ့ ပှ့ၤက့ၤဝဲသ့လီၤဒီး ကျိာ်တဒုန့ၣ်န့ၣ် ဝဲဒၣ်လၢတချုးဖံဘိၣ်မၠးသံဒံးဘၣ် ဖဲမဟါအပူၤကွံာ်တနံၣ်ခံနံၣ်န့ၣ်န့ၣ် ဖုဘိၣ်မၠးတၢ်အုၣ်သးန့ၣ်တဲဝဲဒၣ်ဒ်လဲၣ်, ကျိာ်တဒုမ့ၢ်ကျိာ်လၢအဲၣ်တူၢ်တံၢ်တူၢ်မှံဒီး အဲၣ်ကလုာ်ဂၤထံကီၢ်ကလုာ်ဂၤဒၣ်လဲာ် အဲၣ်ဝဲဒၣ်ဘၣ်မနုၤလဲၣ်န့ၣ်ဒီး ဖဲလၢတၢ်ကီတၢ်ခဲပှၤကလုာ်ဘၣ်ကီဘၣ်ခဲအဆၢကတီၢ်န့ၣ်ဒီး အဝဲမ့ၢ်လဲၤဒိဒီးကျိာ်ဝဲန့ၣ်ဒီး ပှၤထံဂုၤကီၢ်ဂၤဒၣ်န့ၣ် ဟဲတုၤလီၤ ဟဲတုၤလၢအအိၣ်န့ၣ်လီၤ. ပမ့ၢ်တဲတၢ်ကတိၤလၢာ်န့ၣ် ဟဲတုၤလၢမၤနၢၤပျီန့ၣ်န့ၣ် ထံဂုၤကီၢ်ဂၤပဒိၣ်ပှၤခီဖျိဖဲလၢ လိၣ်ဘၣ်တၢ်တိစၢၤမၤစၢၤတမံၤမံၤန့ၣ်ဒီး အဝဲမ့ၢ်လဲၤဒိကျိာ်န့ၣ်ဒီး ယိၤခိၣ်နၢ်ဟဲဘျီဒီး ပှၤလၢ Prussia ပှၤလၢ England ထံဂုၤကီၢ်ဂၤလၢပှၤလၢ အဝဲဒၣ် Hong Kong မ့ၢ် ပှၤလၢ Taiwan ပှၤခိၣ်ပှၤနၢ်သ့ၣ် ဟဲပၢၢ်လီၤလၢတဂၤတဂၤဒီး ဟဲဒီးဟဲဟ့ၣ်ကွံာ်ပာ် ဟဲတိစၢၤမၤစၢၤဝဲဒၣ် ပဖုဘိၣ်မၠးန့ၣ်လီၤ. ပမ့ၢ်တဲန့ၣ်န့ၣ် လၢတၢ်ပၢၢ်ဆၢဒီတကတီၢ်ညါန့ၣ်န့ၣ် ဖဲလၢအဝဲမ့ၢ်ဘၣ်ကီဘၣ်ခဲတၢ်ဃံးတၢ်စ့ၤမ့ၢ်အိၣ်ထီၣ်န့ၣ်ဒီး အဒိထီၣ်ဝဲဒၣ်ကျိာ်ဝဲန့ၣ်န့ၣ်လီၤ. ဒီးကျိာ်ဝဲန့ၣ်ဒီး တုၤဒၣ်လဲာ်လၢဖုဘိၣ်မၠးန့ၣ် တဘျီတခီၣ်န့ၣ် အတပျးန့ၢ်ဝဲဒၣ်ပဒိၣ်ပပှၢ်လၢ အဟဲထီၣ်လၢခူဝ့ၢ်ပူၤသ့ၣ်တဖၣ်ဘၣ်. အဝဲမၤဒီးသုး ဒီးဆီလီၤထဲပှၤလၢအအံးထွဲကွၢ်ထွဲကျိာ်န့ၣ် ပှၤကစၢၢ်ခိၣ်ကလိကျါ နာ်က့ဒီးပနၢ်ဟူလၢခဲအံၤ ပှၤကစၢၢ်ခိၣ်ကလိကျါတနီၤန့ၣ်န့ၣ် အဝဲဒၣ် betray အဝဲဒၣ် တတီဂ့ၤဒီးတၢ်အၢၣ်လီၤအီလီၤဘၣ်ဒီး အတၢ်ဆိကမိၣ်ဆံးဝဲဒၣ်ဖုဘိၣ်မၠးတၢ်ဖံးတၢ်မၤ အဝဲအံၤဒီးပိာ်က့ၤပှၤလၢအဂၤတပၤခံန့ၣ်အိၣ်ဝဲဒၣ်န့ၣ်ဒီး မ့ၢ်တၢ်လၢပအဲၣ်ဒိးဒုးသ့ၣ်ညါ ဒီးတၢ်လၢပတဲအီၤသ့ၣ်တဖၣ်ဒီး အဝဲမ့ၢ်ဝဲဒၣ်တၢ်လၢမိၢ်ပၢ်ဖံဖုတဲယုၤက့ၤဝဲဒီးတဲတ့ၢ်က့ၤဝဲမ့ၢ်တၢ်လီၤတံၢ်လီၤဆဲး နာ်က့ဒီးတၢ်ဂ့ၢ်တၢ်ကျိၤလၢလဲၤတုၤလီၤတံၢ်လီၤဆဲးအီၤဒီး ပမၤတန့ၢ်ခဲလၢာ်လၢၤဘၣ်အဃိဒီး ပတဲဖျါထီၣ်ဝံၤဒီး ပှၤလၢအသ့ၣ်ညါဝဲသ့ၣ်တဖၣ် နၢ်ဟူဘၣ်ဝဲတဖၣ် ထံၣ်ဘၣ်ဝဲတဖၣ်န့ၣ်ဒီး ဝံသးစူၤနကဲ comment လီၤ ဒီးပကလူၤဆဲးကျၢက့ၤဒီး ပကသံကွၢ်အါထီၣ် ဒ်သိးပကမၤန့ၢ်က့ၤတၢ်ဝဲအံၤန့ၣ်လီၤ. ဘၣ်မနုၤဒ်သိးယတဲဖးယုာ်မဟါန့ၣ်ဒီး ပှၤတနီၤနီၤတဲသးနၢ်ဟူအသးတပာ်သူၣ်ပာ်သးဘၣ် လၢယတဲဒီးမး က့ၤပာ်သူၣ်ပာ်သးက့ၤဝဲန့ၣ်အိၣ် လၢညါန့ၣ် ပှၤလဲၤလူၤဃုတဘျုးဂၤ ခိၣ်နၢ်ဖးဒိၣ်ဖးထီလဲၤလူၤဃုတၢ်ဂ့ၢ်ဝဲန့ၣ်တဘျုးဂၤန့ၣ်က့ဒီး လဲၤမၤဝဲတန့ၢ်ဘၣ်. အဝဲန့ၣ်တနီၤနီၤန့ၣ် ဟဲတဲဝဲဒ်န့ၣ် ဟဲတဲကျဲယၤကန့ၣ်အိၣ် ကဲဝဲဒၣ်န့ၣ်န့ၣ် ဘၣ်ဃးဝဲဒၣ်တၢ်ဂ့ၢ်တၢ်ကျိၤ ဒီးဒ်သိးလၢယ အဝဲန့ၣ်ဘၣ်ဃးလၢကျိာ်ဝါတၢ်ဂ့ၢ် ကျိာ်ဝါတၢ်ဂ့ၢ်ဒီး ပကမၤန့ၢ်အဂ့ၢ်ကျိၤလီၤတံၢ်အအိၣ်လၢမတၤအိၣ်လဲၣ် ကၠီသူယဝဲနာ်က့တၢ်အၢၣ်လီၤန့ၣ် အိၣ်ဝဲဒၣ်လၢ ပှၤလၢထံချၢန့ၣ်မ့ၢ်ဝဲဒၣ် UN အထီၣ်လါယ့ ဒီးယိၤပဒိၣ်ပပှၢ် ကၠီၤပၤသ့ၣ်တဖၣ်အဖိလံၤန့ၣ်လီၤ. န့ၣ်န့ၣ် အမ့ၢ်တၢ်လီၤတံၢ်လီၤမံတခါန့ၣ်လီၤ. ဒီးလၢခံကတၢၢ်တခါ ပအဲၣ်ဒိးစံးဘျုးဘၣ်က့ၤ တၢ်အိၣ်ဖှိၣ်တဖုလၢပာ်ဟဲတၢ်အိၣ်ဖှိၣ် အမ့ၢ်တၢ်သးဆိ ဒီးလၢ Australia မဟါဝဲန့ၣ် တၢ်ကရၢကရိကဲတၢ်သးဆိ လၢကွဲးထီၣ်ဒီး support ဝဲဒၣ် ကီၢ်သူလ့ၤ independent န့ၣ်လီၤ. ဒီးပအဲၣ်ဒိးစံးဘျုးဘၣ်ဝဲသ့ၣ်ဒိၣ်မး လၢအိၣ်ဒီးတၢ်သူၣ်ဒူသးဒူန့ၣ်လီၤ. အဃိဒီးပဆၢထံၣ်ဘၣ်လၢ ပကီၢ်သူလ့ၤဒီတဘ့ၣ်ညါ ခရံာ်ဖိတၢ်အိၣ်ဖှိၣ် ပတဲတ့ၢ်လၢညါ coalition န့ၣ်ဒိၣ်ဒိၣ်မး, KBC USA န့ၣ်ဒိၣ်ဒိၣ်မး, KKBC န့ၣ်ဒိၣ်ဒိၣ်မး, အဝဲသ့ၣ်တဖၣ်အံၤဒီး မ့ၢ်ဂဲၤဆၢထၢၣ် ဒီးမ့ၢ်ပာ်ဖျါထီၣ်သးန့ၣ် ကဲဝဲတၢ်ဂံၢ်တၢ်ဘါဖးဒိၣ်တခါ လၢတၢ်လဲၤဆူထံသဘျ့ကီၢ်သဘျ့ဝဲအံၤ, ဘၣ်မနုၤထံသဘျ့ကီၢ်သဘျ့တၢ်ဖံးတၢ်မၤဒီး အဝဲဒၣ်မ့ၢ်ဝဲဒၣ်ပှၤ ပ prove ဝဲဒၣ်တၢ်တခါလၢ ထံကီၢ်အမဲာ်ညါ ပပှၤကလုာ်အိၣ်လၢပလီၢ်ခံတပှၤတၢၢ် ပပှၤကလုာ် လီၢ်ခီထံသဘျ့ကီၢ်သဘျ့တပှၤတၢၢ် တမ့ၢ်ဒ်သိး KNU မၤဝဲ ပလဲၤဖဲန့ၣ်ပံၤဒီး ဖဲန့ၣ်ဝ့ၢ်တမ့ၢ်ဘၣ်, ဝ့ၢ်တကူၣ်န့ၣ်ပံၤဒီးတမ့ၢ်ဘၣ်. ပလဲၤလၢထံကီၢ်ဂၤမဲာ်ညါအဃိဒီး သုမ့ၢ်တဆီၣ်ထွဲ သုမ့ၢ် သုတဲထံသဘျ့ကီၢ်သဘျ့ သုလီၢ်ခီသုဒုးတၢ် နာ်က့ သုမ့ၢ်တဆီၣ်ထွဲတၢ်မၤကျါဘၣ်န့ၣ်ဒီး အကဲတၢ်လၢအလီၤတိာ်ဖးဒိၣ်တခါ ဂ့ၤဆံးဘၣ်က မ့ၢ်မနုၤလဲၣ် စိၤဆၢကတီၢ်ခဲအံၤတမ့ၢ်လၢတၢ်ဒုးတၢ်ယၤမး ပနၢၤတၢ်တမ့ၢ်ဘၣ်. တၢ်လၢတၢ်ဒုးတၢ်ယၤတမ့ၢ်ဒၣ် တၢ်မၤသံမၤဝီလိာ်သးလီၤ. တမ့ၢ်လၢပှၤကဒုးန့ၢ်ထံဒုးန့ၢ်ကီၢ်လၢၤဘၣ်. စိၤဆၢကတီၢ်ခဲအံၤန့ၣ် တၢ်ဒုးဝဲန့ၣ်ဒီး တမ့ၢ်လၢဒ်သိးလၢပျၢၤ လၢပျၢၤန့ၣ် ပှၤဒုးထံဒုးကီၢ် ခဲအံၤဘျီန့ၣ်ဒီး ပှၤဒုးလီၤမၢ်လိာ်သး ပှၤဒုးသံလိာ်ပှၤသးလီၤ. လၢထံလၢကီၢ်န့ၣ် ပှၤတဒုးဝဲလၢၤဘၣ်. အဝဲန့ၣ်ပဘၣ်သ့ၣ်ညါဒ်န့ၣ် တၢ်လၢထံလၢကီၢ်န့ၣ်ဒီး ပှၤဂဲၤန့ၢ်ဝဲဒၣ်န့ၣ်လီၤ. ပှၤကဘၣ်ဂဲၤလိာ် ဒီးမၤန့ၢ်ဝဲဒၣ် လၢထံဂုၤကီၢ်ဂၤအမဲာ်ညါန့ၣ်လီၤ. အဃိန့ၣ်ဒီး ယအဲၣ်ဒိးလၢပဝဲပှၤကညီဖိ ကီၢ်သူလ့ၤခိၣ်နၢ်မိၢ်ပၢ်သရၣ်သမါ တံၤဖိသကိးကနၢ်ပၢၢ်တၢ်ခဲတကဲး, တၢ်ဒုးတၢ်ယၤလၢဒုးတဂ့ၤဒ်တမ့ၢ်ဘၣ် ပဝဲကိးနီၢ်ဂၤဒဲး ပဒုးတၢ်န့ၣ်လီၤ. ပဝဲကိးနီၢ်ဂၤဒဲး ပဘၣ်ဒုးတၢ်န့ၣ်လီၤ. နာ်က့ ပတဘၣ်ဝံၤဖဲတၢ်ဒုးဖဲန့ၣ်ဘၣ်. ထံကီၢ်ကိးဘ့ၣ်ဒဲးဒုး နာ်က့တၢ်ဒုးဒုးန့ၣ်ဒီး ဟးကဘၣ်ဟဲက့ၤလၢကၠီနီၢ်ခိၣ်လီၤ. ဝံၤဒီး နဒုးဒီး မ့ၢ်လီၤပှီၢ်ပယီၤ မ့ၢ်လီၤမၢ်ခဲလၢာ်နကဆ့န့ၣ်ဒီး နမ့ၢ်တီၢ်လီၤထံသဘျ့ကီၢ်သဘျ့ဒီး နကဘၣ်အိၣ်ခိး နဘၣ်လဲၤဝဲဒၣ်လၢ process ဒ်သိးပဒိၣ်ပပှၢ် ထံဂုၤကီၢ်ဂၤဃ့ထီၣ်ဝဲ နကဘၣ်မၤထွဲန့ၣ်လီၤ. ဒ်သိးပအိၣ်လၢကီၢ်အမဲရကၤထီဘိယဟဲဒိးန့ၣ်လီၤ. ပှၤလၢအလဲၤတီၢ်လီၤတၢ်အီၣ်တၢ်အီတၢ်မၤစၢၤလၢပဒိၣ်န့ၣ်ဒီး အကဘၣ်ဆှၢထီၣ်ဝဲဒၣ်အ bank statement အကဘၣ်ဆှၢထီၣ်ဝဲဒၣ်တၢ်ဟဲနုာ်သ့ၣ်တဖၣ် အ social ID သ့ၣ်တဖၣ် ကဘၣ်လဲၤတဆီတဆီ ဒ်န့ၣ်အသိးန့ၣ်လီၤ. တၢ်မၤန့ၢ်ထံမၤန့ၢ်ကီၢ်လၢဟီၣ်ခိၣ်ဒီဖျၢၣ်အမဲာ်ညါန့ၣ်ဒီး နကဘၣ်ဆှၢထီၣ်တၢ်ဂ့ၢ်တၢ်ကျိၤတခါဝံၤတခါ ဒီးပှၤကကွၢ်လိာ်ဒံးမတၤလဲၣ် ပှၤကတဲနၤနဘၣ်မၤပှဲၤမတၤလဲၣ် အနံၤန့ၣ်လီၤ. မ့ၢ်လီၤလၢနကလဲၤဒုးဒုးဒီး နတမၤတၢ်နီတမံၤဘၣ်ဒီး အမျိုးမျိုးလီၤ လီၤတူာ်လီၤ. အဝဲန့ၣ် တၢ်တခါလၢပအဲၣ်ဒိးဒုးသ့ၣ်ညါခိၣ်နၢ်မိၢ်ပၢ်သရၣ်သမါတံၤဖိသကိးဖိခဲလၢာ်ခဲဆ့ လၢပကဆိကမိၣ်တၢ်ဂ့ၢ်ဝဲအံၤ ဒီးပာ်သူၣ်ပာ်သးလၢတၢ်ဂ့ၢ်ဝဲအံၤ အဃိဒီးပအဲၣ်ဒိးစံးဘျုးဘၣ်က့ၤ ပှၤလၢပာ်ဖျါတၢ်သူၣ်ဒူသးဒူသ့ၣ်တဖၣ် ဒီးဘၣ်ဃးလၢတၢ်ဂီၤန့ၣ်လီၤ. တၢ်ဒိတၢ်ဂီၤ ဒီး ပှၤလၢအဲၣ်ဒိးသးအိၣ်ဆီၣ်ထွဲမၤစၢၤဝဲဒၣ် တၢ်မၤတခါလၢ ပတဲတ့ၢ်မးလၢ monthly ကိးမုၢ်လါဒဲးအဂီၢ်လၢပကဆီၣ်ထွဲကီၢ်သူလ့ၤဝဲအံၤ ဒ်သိးလၢ အကလဲၤသးဘၣ်ဘျီဘၣ်ဒီး တၢ်လၢပကမၤသ့ၣ်တဖၣ် ပ plan လီၤပရဲၣ်ကျဲၤအီၤ ကန့ၢ်ဝဲအဂီၢ် ကသ့ဝဲအဂီၢ် ပှၤလၢသးအိၣ်ဆီၣ်ထွဲမၤစၢၤဝဲဒၣ်အကီၢ်သူလ့ၤသ့ၣ်တဖၣ် တလါဂီၢ်တလါဂီၢ် တလါယဲၢ်ဘး တလါ 10 ဧါ အဝဲဒၣ် ပှၤလၢအိၣ်ဒီးတၢ်ဖံးတၢ်မၤသ့ၣ်တဖၣ်ကိးနီၢ်ဂၤဒဲး ပကပာ်ဖှိၣ် ပမၤတၢ်ပ target ဒၣ်လၢ Jan န့ၣ်န့ၣ်ဒီး ပကမၤဝံၤဒၣ်တၢ်ဖံးတၢ်မၤ ဘၣ်ဃးဒီးတၢ်ပာ်ပနီၣ်ဝဲဒၣ် ပတၢ်မုၢ်လၢ်န့ၣ်ဒီး အကဲဒၣ်ဒ်သိးလၢ campaign တခါလီၤ. ပတၢ်မုၢ်လၢ်ဝဲဒ်သိးလၢ ကီၢ်ကၠီၣ်တဲၣ် ကပာ်ပနီၣ်န့ၢ်ပှၤ ပကဂဲၤလိာ်လၢတၢ်ဂီၤ တၢ်ဒိအံၤတၢ်ဂီၤဝဲအံၤ အဃိဒီးဘၣ်ဃးလၢတၢ်အုၣ်သးလၢ ယိၤတၢ်ဂီၤဝဲန့ၣ် ကီၢ်သူလ့ၤတၢ်ဂီၤဝဲန့ၣ် တၢ်အုၣ်သးအိၣ်ဒီဒူၣ်လံ. ပှၤ တၢ်လၢကဲထီၣ်သးဒီး လၢကီၢ်ကၠီၣ်တဲၣ်တဘ့ၣ်န့ၣ်ဒီး ယိၤပာ်လုၢ်ပာ်ကဲဝဲ ယိၤပာ်လၤပာ်ကပီၤပာ်လုၢ်ပာ်ပှ့ၤဝဲ အဃိဒီးပှၤလၢအဒိတၢ်ဂီၤသ့ၣ်တဖၣ်န့ၣ်န့ၣ် တုၤလၢယိၤမ့ၢ်ကိးပတုာ်အီၤန့ၣ်ဒီး ယိၤမ့ၢ်ဆဲးကျၢဝဲဒၣ်ကီၢ်သူလ့ၤလီၢ်ခၢၣ်သးန့ၣ်ဒီး အဝဲဒၣ် ကသံကွၢ်ပှၤဝဲန့ၣ်မ့ၢ်တပှၢ်တၢၢ် ဒီးပကဆီၣ်လၢ computer မ့ၢ်လီၤပှၤဝဲန့ၣ်အိၣ်ဒီးတၢ်ဂီၤဝဲန့ၣ် ဝဲန့ၣ်ဒီး ကဲလိာ်အသးဒီး အဝဲတၢ်ဂီၤမ့ၢ်ကဲန့ၣ်ဒီးယိၤန့ၣ် အဝဲကနၢ်ပၢၢ်ပှၤ ခီပညီမ့တမ့ၢ်န့ၣ် 100 မျး percent ဒီး 60 တုၤလၢ 70 percent န့ၣ် ကနၢ်ပၢၢ်ပှၤ လၢတၢ်အိၣ်သးဝဲန့ၣ်န့ၣ် အဝဲန့ၣ်န့ၣ် ပအဲၣ်ဒိးတဲဒ်န့ၣ်န့ၣ်လီၤ. အဃိဒီးပကပာ်ဃုာ်ဂီၢ်ဃုာ် ဟ့ၣ်ဂံၢ်ဘါသကိးဝဲဒၣ် ဒီးယအဲၣ်ဒိးစံးဘျုးက့ၤပှၤလၢဟ့ၣ်လီၤယၤတၢ်မၤစၢၤ ယတဲတ့ၢ်လံ ပဖုသးပှၢ်ဖံသးပှၢ်တဂၤခံဂၤ ဒီး အဝဲ ပနီၢ်ပကၠီ ပတံၤ လၢအဲၣ်ဒိးပှ့ၤ special ဝဲဒၣ် စဲး စဲးဒီးအဝဲပတီၢ်အိၣ်တဘျုးပညီ ပ စဲးန့ၣ်ဒီးဝဲဒၣ် 40000 3000 40000 တနီၤ 70000 80000 တနီၤ အဝဲဒၣ်အိၣ်ဒ်န့ၣ် နာ်က့န့ၣ်ဒီး ပှၤလၢအမၤစၢၤယၤစဲးအပှ့ၤ လီၤတံၢ်လီၤဆဲးန့ၣ်ဒီး အိၣ်ဝဲဒၣ်ခံဂၤလံ အဝဲဒၣ်စဲးတဖျၢၣ် လၢ dollar န့ၣ်ဒီး 2500 တဂၤ တကထိမ့ၢ် 1500 တဂၤလၢၤဘၣ်ယၤ အဝဲဒၣ်ယဘၣ်သံကွၢ်ဒံး တမၢယဲၢ်ပီၣ် အဝဲတမၢယဲၢ်ပီၣ်ဒီး ယတလဲၤဟံးဘၣ်ဒံးဘၣ် အဝဲန့ၣ် ယစံးဘျုးဆိအီၤလီၤ အဝဲန့ၣ်န့ၣ်. နာ်က့ဒီး မ့မ့ၢ်လၢခံမၢ ယဲၢ်ပီၣ်တဂၤဒီး လဲၤဟံးဝံၤလံ မၤနီၣ်မၤဃါဝံၤလံ. နာ်က့ဒီး ပက ဒ်သိးယတဲတ့ၢ်န့ၣ်လီၤ. ဒီးပစံးဘျုးက့ၤပဖု ဖုသူလ့ၤ, ပဖုသူလ့ၤ ဝဲဒၣ်မ့ၢ်ဒၣ်ကီၢ်သူလ့ၤအသွံၣ်, အဝဲဒၣ်ဟ့ၣ်လီၤစ့ၢ်ကီးတိၢ်မၤဘူၣ် အဝဲဒၣ် dollar ဃုပီၢ် လၢဘၣ်ဃးဒီးလၢတၢ်ကသူၣ်ထီၣ်က့ၤ တၢ်ပၢတၢ်ပြး ဘၣ်မနုၤလဲၣ် ပလီၢ်ခၢၣ်သးလၢပကဘၣ်မၤဂ့ၤထီၣ်က့ၤတၢ်သူၣ်ထီၣ် တၢ်အိၣ်ဆူၣ်အိၣ်ချ့ တၢ်ကူၣ်ဘၣ်ကူၣ်သ့ အဝဲန့ၣ် တၢ်သ့ၣ်တဖၣ်န့ၣ် တၢ်သူၣ်တၢ်ဖျးသ့ၣ်တဖၣ်န့ၣ် ပဆှၢလီၤဝဲ ဒီးကမျၢၢ်လၢဘၣ်ကီဘၣ်ခဲ လိၣ်ဘၣ်တၢ်မၤစၢၤသ့ၣ်တဖၣ် အဝဲဟ့ၣ်လီၤစ့ခဲလၢာ်ကဆ့ဒီးဃုပီၢ် ဒီးကွဲးလီၤဝဲဒၣ်ဂ့ၢ်ကျိၤလၢဘၣ်မၤဒ်လဲၣ်ဒ်လဲၣ်ခဲလၢာ်ကဆ့လီၤ. အဝဲန့ၣ်ပအဲၣ်ဒိးစံးဘျုးဆိအီၤ နာ်က့တၢ်ဂ့ၢ်တခါအံၤဒီး ပတအိၣ်ဖှိၣ်ဒံးလၢ အဝဲဒၣ်ရိဖှိၣ်အတၢ်အိၣ်ဖှိၣ်ပူၤဒံးဘၣ်. ဝံၤဒီးပအိၣ်ဖှိၣ်မ့ၢ်ဝံၤ ပမၤမ့ၢ်လီၤတံၢ်လီၤဆဲးဘၣ်ဒီး ပကဆှၢန့ၢ်က့ၤသုလံာ်တၢ်စံးဘျုးစံးဖှိၣ် အိၣ်ဒၣ်လၢ ကျိၣ်စ့လၢအတုၤလၢယအိၣ်သ့ၣ်တဖၣ်န့ၣ်ဒီး ယမၤပနီၣ်ဒ်န့ၣ် ဒီးပနီၣ် လၢယလဲၤကီၢ်သူလ့ၤ ပမၤတၢ်ထံသဘျ့ကီၢ်သဘျ့မ့ၢ်ပှၤလၢဟ့ၣ်လီၤယၤ အဝဲဒၣ်ကသံၣ်ထံအပှ့ၤ အဝဲန့ၣ်အိၣ်တပီၢ် တနီၤ တပီၢ် 20 အဝဲန့ၣ်ယကွဲးနီၣ်ဃာ်မံၤသးခဲလၢာ်ကဆ့ ယအဲၣ်ဒိးစံးဘျုးဆိ ယတယၢၤထီၣ်သုမံၤဘၣ်. ယကိးသုယါန့ၣ်ဒီး ယနာ်လၢပှၤလၢအကွၢ်ယတၢ်ကစီၣ်သ့ၣ်ညါဝဲဒၣ်န့ၣ်လီၤ. အဝဲဒၣ် ဒီးပစံးဘျုးဘၣ်ပှၤကိးနီၢ်ဂၤလၢအဒိၣ်အဆံးဧါ, မၤတၢ်ကိးနီၢ်ဂၤဒဲး, ပကမၤလၢတၢ်နာ်တၢ်မုၢ်လၢ်တၢ်အဲၣ်တၢ်ကွံ, ပကမၤလၢတၢ်သူၣ်မံသးမုာ်အပူၤ, ဒီးပှၤလၢဟံးမူဒါလၢတၢ်ဖံးတၢ်မၤသ့ၣ်တဖၣ် ကမၤတၢ်လၢတၢ်သိၣ်တီသးရၤအပူၤန့ၣ်ဒီး ပအဲၣ်ဒိးဟ့ၣ်ဂံၢ်ဘါ, ပမ့ၢ်မၤတၢ်သိၣ်တီသးရၤအပူၤန့ၣ် ဖုသးပှၢ်လၢသီသံၣ်ခီၣ်ထံးန့ၣ်ဒီးတဲလံဝဲလံ ကဆီဝါ ဖိဝဲန့ၣ်ဒီး ဟဲကွၢ်ပှၤ, ပမ့ၢ်အိၣ်မူတီတီလိၤလိၤန့ၣ်န့ၣ် အဝဲကအိၣ်ဒီးပှၤ, ဒီးကအိၣ်ဂၢၢ်အိၣ်ကျၢၤဒီးကမၤဂၢၢ်မၤကျၢၤပတၢ်အိၣ်မူလီၤန့ၣ်န့ၣ်, အဝဲန့ၣ်မ့ၢ်ဒၣ်တၢ်လၢပအဲၣ်ဒိးတဲန့ၣ်လီၤ. ဒီးပနၢ်ဟူအတၢ်ကစီၣ်ကဒုကယီၢ်ကဒုကယီၢ်တခါလၢတလီၤတံၢ်ဒံးဘၣ်, ယကသံကွၢ်အါထီၣ်, ဒီးဝဲခဲမုၢ်ဆ့ၣ်မး ယဆိကမိၣ်သး မ့ၢ်န့ၣ်ဘၣ် ယကတဲအါထီၣ်ဘၣ်ဃးတၢ်ဂ့ၢ်ဝဲန့ၣ်, ပနၢ်ဟူအလၢပပှၤကညီခဲခဲန့ၣ်ဒီး လၢတၢ်အ့ၣ်လိာ်ဆိးက့အပူၤ တၢ်ကီတၢ်ခဲ တၢ်တတၢၢ်တနါ တၢ်ပာ်ဒ့ၣ်ပာ်ကမၣ်လိာ်သးအပူၤန့ၣ်ဒီး တၢ်ဂ့ၤတၢ်ဝါဟဲအိၣ်ထီၣ်ဝဲဒၣ်, ဒ်သိးလၢကၠိလၢညါန့ၣ် ပတဲမ့ၢ်ယဲၢ်ဖဲအိၣ်ဒီးမ့ၢ်ဧါ, အဝဲဒၣ်ပှၤဂ့ၤပှၤဝါသ့ၣ်တဖၣ် ခဲခဲန့ၣ်ဒီးလၢပကီၢ်သူလ့ၤအပူၤ ဖဲတၢ်ဘၣ်လိာ် တၢ်အ့ၣ်လိာ်ဆိးက့အပူၤဝဲန့ၣ်ဒီး တၢ်ဂ့ၤတၢ်ဝါဟဲအိၣ်ထီၣ်စ့ၢ်ကီးန့ၣ် နာ်က့ဒီး ပတအဲၣ်ဒိးတဲဟူးတဲသါဘၣ်တခါန့ၣ်ဒီး ကဲဝဲတၢ်ဘံၣ်တၢ်ဘၢအဃိဒီး အဝဲကဲဝဲတၢ်ဂ့ၤတၢ်ဝါတခါအဃိဒီး ပတမၤသီၣ်မၤသဲအီၤဘၣ် ပကအိၣ်ဃိဒိလီၤ. အဃိဒီးပတဲသီၣ်န့ၢ်သုတကဲန့ၣ်တကဲတဖိတမှဲၣ်ဖိ, ဘၣ်မနုၤပအဲၣ်ဒိးလၢပပှၤကညီန့ၣ်န့ၣ် မ်ပကအဲၣ်လိာ်ကွံလိာ်က့ၤပသး ပတၢ်ဂ့ၢ်မိၢ်ပှၢ်န့ၣ်န့ၣ် ပကအဲၣ်လိာ်ကွံလိာ်က့ၤပသး ဒီးအိၣ်ဃူအိၣ်ဖိးက့ၤ, ပကဆီၣ်လီၤသကိးပသး, ပျၢ်သကိးပတၢ်ကမၣ်, တၢ်ဘၣ်ကတၢၢ်န့ၣ်ဒီး မ့ၢ်ဒၣ်ပဘၣ်လဲၤဆူကီၢ်သူလ့ၤ ဒီးဆီလီၤက့ၤတၢ်သိၣ်တၢ်သီ မၤဘၣ်က့ၤတၢ်သိၣ်တၢ်သီလီၤတံၢ်လီၤဆဲးလၢပှၤကိးနီၢ်ဂၤဒဲး, ပဒိၣ်ပပှၢ်တၢ်သိၣ်တၢ်သီ ထံဖိကီၢ်ဖိတၢ်သိၣ်တၢ်သီ, ပဒိၣ်ပပှၢ်တၢ်ခွဲးတၢ်ယာ် ထံဖိကီၢ်ဖိတၢ်ခွဲးတၢ်ယာ် တၢ်ဝဲန့ၣ်ဒီး ပကဘၣ်မၤဘၣ်မၤလီၤတံၢ် လီၤမံအီၤန့ၣ်ဒီး အဝဲန့ၣ် ပထံပကီၢ်ကအိၣ်ဂၢၢ်အိၣ်ကျၢၤက့ၤ, ဒီးကအိၣ်က့ၤဒီးအစိအကမီၤန့ၣ်န့ၣ် ပသမၢအလီၢ်တအိၣ်နီတစဲးဘၣ်. အဃိန့ၣ်ဒီး တဟါညါဒ်ယကတဲတၢ်ပှဲၤန့ၣ်လီၤ. အဃိန့ၣ်ဒီး တၢ်လၢယတဲအီၤကိးမုၢ်ဒဲး ပှၤလၢအကွၢ်တၢ်ဖိသ့ၣ်တဖၣ် နက comment လီၤဒီးယကကွၢ်က့ၤ လီၤဆီမ့ၢ်ဂီၤဒီးယကတဲအါထီၣ်, အဝဲန့ၣ်မ့ၢ်တၢ်လၢယအဲၣ်ဒိးဒုးသ့ၣ်ညါက့ၤသုဝဲကိးနီၢ်ဂၤဒဲး ဒီးတၢ်ကစီၣ်လၢ သုနၢ်ဟူဘၣ် တၢ်ဂ့ၢ်တၢ်ကျိၤသုနၢ်ဟူဘၣ် တဟါညါဒ်ကမ့ၢ်ဒၣ်ပှဲၤန့ၣ်လီၤ. ဆၢဂ့ၤဆၢဝါက့ၤပှၤကွၢ်တၢ်ဖိကိးနီၢ်ဂၤဒဲး, မ်သုကဘၣ်မုာ်, ဒီးပကအိၣ်ဒီးတၢ်သူၣ်ခုသးခု တၢ်သူၣ်ဒူသးဒူ တၢ်သိၣ်တီသးရီ လၢပပှၤကလုာ် ဒီးလၢတၢ်ဖံးတၢ်မၤတမံၤဂ့ၤတမံၤလၢပတၢ်အိၣ်မူပူၤန့ၣ်မ့ၢ် ဖိၣ်ဃဲကီၢ်ချၢပဒိၣ်အတၢ်ဆၢဂ့ၤဆၢဝါသုလၢဟါလီၤကတီၢ်ဒီးနၣ်ရံၣ်ဝဲန့ၣ်လီၤ. လၢခံကတၢၢ်ပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နီၢ်ယၤတဘ့ၣ်ဃီအဖီလာ် ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ် တၢ်အဲၣ်တၢ်ကွံ တၢ်နာ်တၢ်မုၢ်လၢ်တမံၤဃီန့ၣ်န့ၣ် မ့ၢ် ဖိၣ်ဃဲကီၢ်ချၢပဒိၣ် အတၢ်ဆၢဂ့ၤသုလၢဟါလီၤကတီၢ်ဒီးနၣ်ရံၣ်ဝဲန့ၣ်လီၤ. လၢခံကတၢၢ် ပကထံၣ်လိာ်က့ၤသးလၢကီၢ်သူလ့ၤ တၢ်သဘျ့နီၢ်တယၤတဘ့ၣ်ဃီအဖီလာ် ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ် တၢ်အဲၣ်တၢ်ကွံ တၢ်ဃူတၢ်ဖိး ဒီးမ့ၢ် ဖိၣ်ဃဲကီၢ်ချၢပဒိၣ်, ဖိၣ်ဃဲကီၢ်ချၢပဒိၣ်, ဖိၣ်ဃဲကီၢ်ချၢပဒိၣ်လီၤ. တၢ်ဆၢဂ့ၤသုမးဆၢဂ့ၤသုလီၤ. အဝဲန့ၣ်န့ၣ် ခဲအံၤဒ်တၢ်ကလုၢ်န့ၣ်ဟဲလီၤလံ, အဝဲဒၣ် ဖိၣ်ဃဲကီၢ်ချၢပဒိၣ်န့ၣ် ပှၤမၢယမၤလၢဖိၣ်ဃဲကီၢ်ချၢကီၢ်ခိၣ်လံ, ဖိၣ်ဃဲကီၢ်ချၢအကီၢ်ခိၣ်, အဃိဒီး ကဲဒ်ကဘၣ်ဒ်ပှဲၤသီလၢတၢ်တခါ ပလဲၤနါကၠိတသ့ဘၣ်, ဘၣ်မနုၤလဲၣ် အိၣ်ဒီးအဆၢကတီၢ်ဒၣ်ဝဲ, အဃိန့ၣ်ဒီး ဒ်လဲၣ်ဒ်လဲၣ်ဂ့ၤ အဝဲမ့ၢ်ဒၣ် တၢ်လၢပအဲၣ်ဒိးဒုးသ့ၣ်ညါတၢ်ဆၢဂ့ၤဆၢဝါသုန့ၣ်လီၤ. မ်ယွၤဆိၣ်ဂ့ၤက့ၤ ပကီၢ်သူလ့ၤ ဒီးဆိၣ်ဂ့ၤကီၢ်အမဲရကၤန့ၣ်တက့ၢ်. တၢ်ဘျုး.